ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါ February ထီၣ် 10 သီ 2023 ဒီးပကမၤလိသကိးလံာ်ယဲၢ်မိၤၡ့အဆၢဒိၣ် 20 အဆၢဖိ 1 ပၢၢ်လၢ 37 န့ၣ်လီၤ. ဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပတုၤဃီၤဆူ February 10 သီတသီဒီး ပစံးဘျုးက့ၤနၤအသိးန့ၣ် မုၢ်တနံၤအံၤကစၢ်ကွၢ်လီၤပှၤ ဆိၣ်ဂ့ၤပှၤ အိၣ်ဒီးပှၤ ခုကယာ်က့ၤပှၤလၢတၢ်မၤလိကစၢ်ယွၤအကလုၢ်ကထါ မ့ၢ်လၢပတၢ်လဲၤတၢ်က့ၤ တၢ်ဖံးတၢ်မၤ တၢ်အိၣ်တၢ်ဆိး တပူၤလၢ်လၢ် တတီၤလၢ်လၢ် ကစၢ်ကအိၣ်ဒီးပှၤ ဆိၣ်ဂ့ၤက့ၤပှၤ ဟံၣ်ဖိဃီဖိ ဒူၣ်ထၢဒူသဝီ တၢ်အိၣ်ဖှိၣ်ဖိ လဲၤက့ၤဖံးမၤ ဒီးကစၢ်ဆှၢပှၤ ပှၤကလုာ်ပှၤကညီ ဃ့ၢ်မှံဟးဖျိး သုးလီၢ်သုးကျဲ ကစၢ်ကအိၣ်ဒီးအဝဲသ့ၣ် ဒီးလၢထံဂၤကီၢ်ဂၤ ထံလီၢ်ကီၢ်ပူၤ ထံဆၢကီၢ်ဆၢခဲလၢာ် ကစၢ်ပၢပှၤ ကစၢ်ဆိၣ်ဂ့ၤပှၤ ကစၢ်ကဒုးခါပခီၣ်ခါ ဒီးကစၢ်ကဒုးထွဲပစု ပခီၣ်အခီၣ်ခါ ပစုတၢ်မၤသ့ၣ်တဖၣ်ကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ယဲၢ်မိၤၡ့အဆၢဒိၣ် 20 ဆၢဖိ 1 ပၢၢ်လၢ 37 အတၢ်ဂ့ၢ်မိၢ်ပှၢ် လၢခ့ခါကျိာ်န့ၣ် စံးဝဲဒၣ်ခံတီၤလီၤ. တၢတမံၤန့ၣ် နံၣ်ဧိၤလါဧိၤတဖၣ် လၢပှၢ်မုၢ်ကနၢအပူၤ အဆၢဖိ 1 ပၢၢ်လၢ 25, ဒီးတၢ်နီၤဖးခံတခါန့ၣ် ပှၤအံၣ်စရ့လးဖိမၤနၢၤ စီၤပၤစံဃိၣ်အံၤအဂ့ၢ်အံၤန့ၣ်လီၤ. အဆၢဖိ 26 ပၢၢ်တုၤလၢ 37 န့ၣ်လီၤ. Harper's Study Bible န့ၣ် စံးဝဲဒၣ်လၢ တၢတခါန့ၣ် Years in the Wilderness အဝဲအတၢ်ဂ့ၢ်မိၢ်ပှၢ် Years in the Wilderness ဒီးအဝဲနီၤလီၤဝဲတၢတခါန့ၣ် The Command to Leave an Edomites Alone ဒီးခံခါတခါန့ၣ် The Command to Leave Moabites Alone နလဲၤနုာ်လီၤန့ၣ်ဒီး အခီပညီနတဘၣ်မၤနၢၤမၤကျံၤဘၣ်, နဘၣ်ပာ်ဒံးဂၤပှၤသ့ၣ်တဖၣ်အံၤ, ဘၣ်မနုၤကစၢ်ယွၤအိၣ်ဒီးအတၢ်တိာ်ပာ် လၢအဝဲသ့ၣ်တဖၣ်အဂီၢ်လၢကအိၣ်မူဆူညါ, မ့ၢ်လၢနလဲၤနုာ်လီၤဒီးကစၢ်ယွၤကအိၣ်ဒီးနၤအဃိသတးဒီး ကယဲၢ်မ့ၢ်ပှၤကလုာ်ခဲလၢာ်နတဘၣ်မၤနၢၤအီၤဘၣ်. To leave the Edomites alone, to leave the Moabites alone ပှၤမိၤအၤဖိန့ၣ်လီၤ. သၢခါတခါ the command to leave the Ammonites alone ဒီးလွံၢ်ခါတခါ victories over Amorites, over Sihon, king of Heshbon အဝဲန့ၣ် Hebrew အစီၤပၤမၤနၢၤဝဲဒၣ်အံၤန့ၣ်လီၤ. အခီပညီန့ၣ် ပှၤကလုာ်လၢအတြီမၤတံာ်တာ် မၤတံာ်တာ်နတၢ်အိၣ်မူဒုဒီး အဝဲန့ၣ်နဘၣ်မၤနၢၤအီၤန့ၣ်လီၤ. အဝဲအံၤန့ၣ်န့ၣ် အဝဲလၢပမၤလိသကိးအီၤန့ၣ်န့ၣ် ပမၤထါဒီးတၢ်ဂ့ၢ်မိၢ်ပှၢ်န့ၣ် ပစံးလၢ တမၤကိၢ်နၢၤပှၤကီၢ်ဖိ, ပှၤကီၢ်ဖိလၢ နလဲၤနုာ်လီၤအကီၢ်ညါဝဲ ကီၢ်ဖိတနီၤန့ၣ် နတဘၣ်မၤနၢၤ မၤကိၢ်မၤဂီၤအဝဲသ့ၣ်ဘၣ်. မၤနၢၤထဲ ပှၤတြီခီဖျိအံၤန့ၣ်လီၤ. အခီပညီန့ၣ် ပကလဲၤခီဂာ်သု, ပျဲပှၤ ပကလဲၤခီဂာ် ပကအီၣ်ဒၣ် ပတၢ်အီၣ်တၢ်အီလီၤ စုထွဲမ့ၢ်စုစ့ၣ်မ့ၢ် ပတဃၣ်ပသးဘၣ်ထဲဒၣ် ဒုးလဲၤခီဖျိပှၤစ့ၢ်ကီး, ဒီးပှၤမ့ၢ်တဒုးလဲၤခီဖျိနၤဒ်ဒီး မၤနၢၤ နဘၣ်မၤနၢၤကွံာ် အဝဲဒၣ်သ့ၣ်တဖၣ်အံၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 7 လီၤ. အဂ့ၢ်ဒ်အံၤ, လၢကယဲၢ်နမၤတၢ်လၢနစုန့ၣ် ယွၤနကစၢ်ဆိၣ်ဂ့ၤလံနၤလံ. နလဲၤတၢ်လၢပှၢ်မုၢ်ကနၢဖးဒိၣ်အံၤ သ့ၣ်ညါဝဲလီၤ. အနံၣ် 40 အံၤ ယွၤအိၣ်လံဒီးနၤလံ. နတဆံးလီၤစှၤလီၤဘၣ်တၢ်ဘၣ်. လံာ်စီဆှံတဲဒၣ်လၢ ကယဲၢ်တၢ်လၢနမၤတၢ်လၢနစုထွဲန့ၣ် ယွၤနကစၢ်ဆိၣ်ဂ့ၤလံနၤလံ. လၢ desert အညါပူၤ နကလဲၤမၤတၢ်မနုၤလဲၣ်. ဘၣ်ဆၣ်က့န့ၣ်ဒီး လၢအတီၢ်အတီၢ်ဒၣ်ဝဲန့ၣ်အိၣ်လီၤ. လၢတၢ်ကီတၢ်ခဲအပတီၢ်စ့ၢ်ကီးန့ၣ် ပတၢ်မၤန့ၣ်အိၣ်ဝဲ, လၢတၢ်ဘီၣ်တၢ်ညီအပတီၢ်စ့ၢ်ကီးန့ၣ် တၢ်မၤန့ၣ်အိၣ်ဝဲ. အဃိသတးန့ၣ် ကစၢ်ယွၤတဲဒၣ်လၢ တၢ်လၢနမၤနစုထွဲမၤန့ၣ် ယွၤနကစၢ်ဆိၣ်ဂ့ၤ အဝဲန့ၣ် တၢ်မၤဝဲန့ၣ် တမ့ၢ်လၢ တၢ်မၤလၢတၢ်လီၢ်မုၢ်ဆ့ၣ်မုၢ်ဂီၤ, အခီပညီန့ၣ် တၢ်အီၣ်တၢ်အီအိၣ်ဝဲ တၢ်မုာ်တၢ်ဘိ တၢ်မဲတၢ်မါအိၣ်ဒၣ်ဝဲ နလဲၤလၢ desert ညါပူၤ ဘၣ်ဆၣ်က့န့ၣ်ဒီး ပှၤလၢအဲၣ်ဒိးဃုအတၢ်အိၣ်မူအတၢ်ဒိၣ်ထီၣ်ထီထီၣ်န့ၣ် မ့ၢ်အိၣ်လၢ desert ညါပူၤစ့ၢ်မီၤန့ၣ်ဒီး ဝဲထံၣ်ဝဲတၢ်မၤလၢကမၤဝဲ ကမၤဒိၣ်ထီၣ်အတၢ်အိၣ်မူအဂီၢ်အံၤန့ၣ်လီၤ. ကစၢ်ယွၤတဲလၢကစၢ်ယွၤဆိၣ်ဂ့ၤလံနၤလံ, နလဲၤတၢ်လၢပှၢ်မုၢ်ကနၢဖးသ့ၣ်ညါဝဲလီၤ. အနံၣ် 40 ယွၤအိၣ်လံဒီးနၤလံ, နတဆံးလီၤစှၤလီၤဘၣ်လီၤ. လၢပှၢ်မုၢ်ကနၢပူၤဒၣ်လဲာ် နမ့မ့ၢ်ပှၤလၢအမၤတၢ်သပှၢ်ပှၢ်အဃိသတးန့ၣ်ဒီး နတဆံးလီၤစှၤလီၤဘၣ်, ခီပညီနကဒိၣ်ထီၣ်ထီထီၣ်လီၤ. အဝဲန့ၣ်မ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ်န့ၣ်ဒီး တၢ်လၢတဲ ခီဂာ်နတၢ်လဲၤလၢတၢ်ဃူတၢ်ဖိးအပူၤ, တၢ်အိၣ်မူအတၢ်လဲၤန့ၣ် ပအဲၣ်ဒိးခီဂာ်ဒၣ်လဲာ်ဒီးတၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်တီတၢ်လိၤ တၢ်စီတၢ်ဆှံလီၤ. ပတအဲၣ်ဒိးခီဂာ်လၢတၢ်ဒုးတၢ်ယၤ တၢ်သူၣ်ဟ့သးဟ့ သူၣ်က့ၣ်သးကါ တၢ်တမုာ်သူၣ်မုာ်သး တၢ်မၤနၢၤမၤကျံၤ တၢ်ဆီၣ်ဘံၣ်ဆီၣ်ဘၢဘၣ်. အဃိသတးန့ၣ်န့ၣ်ဒီး ပှၤအံၣ်စရ့လးဖိကလဲၤနုာ်ဝဲဒၣ်ဆူကီၢ်တၢ်စံးပာ်ညါပူၤန့ၣ် အဝဲသ့ၣ်ဘၣ်လဲၤခီဂာ်ဝဲ အခီပညီန့ၣ်န့ၣ် တၢ်လီၢ်လၢအမ့ၢ်ဝဲဒၣ် ဃ့ၡပိာ်အစီၤပၤ 18 န့ၣ်လီၤ. ဃ့ၡပိာ်အစီၤပၤ 18 အဝဲကလဲၤခီဂာ်ဝဲဒီး အဝဲဒၣ် ဒီးယမၢလီၤကလုၢ်တဖၣ်လၢပှၢ်မုၢ်ကနၢ ကဒ့မိၢ်ဆူဃ့ၡပိာ်အစီၤပၤ 18 အအိၣ်, အဆၢဖိ 26, အိၣ်ဒီးတၢ်ဃူတၢ်ဖိးအတၢ်ကတိၤတဖၣ်, ဒီးစံးဝဲဒၣ်, အဃိသတးနလဲၤခီဂာ်တၢ် နတၢ်အိၣ်မူတၢ်လဲၤ နဘၣ်အိၣ်ဒီးတၢ်ဃူတၢ်ဖိးအတၢ်ကတိၤ, တၢ်မံသူၣ်မံသးအတၢ်အိၣ်မူ, နတဘၣ်အိၣ်ဒီးတၢ်သူၣ်က့ၣ်သးက့ၣ် သူၣ်ကါသးကါ နအဲၣ်ဒိးဂုာ်ပှၤတၢ် နအဲၣ်ဒိးမၤန့ၢ်ပှၤတၢ် နအဲၣ်ဒိးအိၣ်ထီၣ်ထီလၢပှၤဂၤအဖီခိၣ်, နအဲၣ်ဒိးဆီၣ်ဘံၣ်ဆီၣ်ဘၢပှၤမၢ် နအဲၣ်ဒိးသ့ပှၤအတၢ်, ပှၤအတၢ်ထူးတၢ်တီၤယဲ နအဲၣ်ဒိးလဲၤမၤန့ၢ်မၤနၢၤ နအဲၣ်ဒိးခးပှၤလၢကျိမျိာ်ဧိၤ တၢ်ဝဲဆၢဆၢန့ၣ် အဃိသတးန့ၣ်န့ၣ်ဒီး အိၣ်ဒီးတၢ်ဃူတၢ်ဖိးအတၢ်ကတိၤတဖၣ်စံးဝဲဒၣ်, ဒုးခီဂာ်ယၤလၢနကီၢ်ပူၤတက့ၢ်. ယကလဲၤတၢ်လၢကျဲဧိၤကပူၤဧိၤ လၢစုထွဲမ့ၢ် စုစ့ၣ်မ့ၢ် တဃၣ်ဘၣ်ယသးဘၣ်. နကဆါန့ၢ်ယၤလၢတၢ်အီၣ်လၢစ့ ဒ်သိးယကအီၣ်တၢ်, ဒီးနကဟ့ၣ်လီၤယၤလၢထံလၢစ့အဃိ ဒ်သိးယကအီတၢ် ထဲခီဂာ်တၢ်လၢယခီၣ်, အဝဲန့ၣ်လဲၤလၢတၢ်ဃူတၢ်ဖိး တၢ်လၢနဘၣ်ဟ့ၣ်အပှ့ၤန့ၣ် ဟ့ၣ်အီၤစ့ၢ်ကီး, အဝဲလဲၤခီဂာ် ဘၣ်ဆၣ်က့န့ၣ်ဒီး မ့ၢ်ဖးဆူညါမဲာ်ညါန့ၣ် ဃ့ၡပိာ်အစီၤပၤ 18 န့ၣ် တဒုးခီအသးတအိၣ်, လၢတၢ်ဝဲကစၢ်ယွၤဟ့ၣ်လီၤကွံာ် ပှၤဒူၣ်ဝဲန့ၣ်ဆူ တၢ်မၤနၢၤအဂီၢ်အံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် ဂ့ၤဆှီစ့ဂၤတဟ့ၣ်သု, ပှ့ၤအီၣ်အီ ယွၤဆိၣ်ဂ့ၤသု, အခီပညီန့ၣ် တၢ်လီၢ်လၢသုလဲၤခီဖျိအခီၣ်ထံးတတီၤန့ၣ် အဝဲန့ၣ်မ့ၢ်ဝဲဒၣ်လၢ အခီပညီစီၤဂ့ၤဆှီ ဒူၣ်ဖိထၢဖိသ့ၣ်တဖၣ်အဂီၢ်ဒီး ပှၤတဟ့ၣ်သုဝဲ, ကစၢ်ယွၤတဟ့ၣ်သုဝဲ သုဘၣ်ပှ့ၤအီၣ်ထံ နိသ့ၣ်တဖၣ်အံၤန့ၣ်လီၤ. အဝဲတၢ်မၤလိတၢတမံၤလီၤ. ဂ့ၤဆှီစ့ဂၤတဟ့ၣ်သု, ပှ့ၤအီၣ်အီ ယွၤဆိၣ်ဂ့ၤသု အဆၢဖိ 1 ပလၢ 8 လီၤ. ဒီးပဃၣ်ပသးဒီးဖးထီၣ်လၢပှၢ်မုၢ်ကနၢလၢပီၣ်လဲၣ်ဂီၤအကျဲ, ဒ်ယွၤကတိၤတၢ်ဒီးယၤအသိးန့ၣ်, ဒီးပလဲၤဝးတရံးကစၢၢ်ဂ့ၤစၢ် ကစၢၢ်စ့ဂၤ အါနံၤအါသီလီၤ. ဒီးယွၤကတိၤတၢ်ဒီးစံးဝဲဒၣ်, သုလဲၤတရံးကစၢၢ်အံၤအါလံ, ဃၣ်သုသးဆူကလံၤစိးတခီတက့ၢ်, ဒီးမၤလိာ်ပှၤဂီၢ်မုၢ်, ဒီးစံးဘၣ်အီၤ, သုကခီဂာ်သုဒီပုၢ်ဝဲၢ်စီၤဂ့ၤဆှီ အဖိအကီၢ်အဃၢၤ လၢအိၣ်လၢစ့ဂၤ, ဒီးကပျံၤသုလီၤ. ပလီၢ်သုသးသပှၢ်တၢၢ်တက့ၢ်. မၤကိၢ်မၤဂီၤအီၤတဂ့ၤ. နလဲၤခီဂာ်ကီၢ်ဒီး အခီပညီနပှၤဂီၢ်မုၢ်ဒီး အဝဲနထွးထီၣ်နဲၣ်ဒီးမၤန့ၢ် ပှၤထံၣ် ပှၤပျံၤသုဒီး ပှၤမ့ၢ်ပျံၤသုန့ၣ် တဘၣ်မၤကိၢ်မၤဂီၤတဂ့ၤ. အဂ့ၢ်ဒ်အံၤ, ယတဟ့ၣ်လီၤသုလၢအကီၢ်ဘၣ်, ထဲသိးဒီးခီၣ်ညါသးအလီၢ် ယတဟ့ၣ်လီၤဘၣ်. အဂ့ၢ်ဒ်အံၤ, ယဟ့ၣ်လံကစၢၢ်စ့ဂၤလၢစီၤဂ့ၤဆှီအတၢ်န့ၢ်သါအဂီၢ်လံ. အခီပညီကစၢ်ယွၤအိၣ်ဒီးအတၢ်တိာ်ဆိလၢအဖိလံၤသ့ၣ်တဖၣ်အဂီၢ်လီၤ. သုဘၣ်ပှ့ၤတၢ်အီၣ်လၢစ့လၢအီၤ, ဒ်သိးသုကအီတၢ်, ဒီးသုဘၣ်ပှ့ၤစ့ၢ်ကီးထံလၢစ့လၢအီၤ, ဒ်သိးသုကအီတၢ်လီၤ. အဂ့ၢ်ဒ်အံၤ, လၢကယဲၢ်နမၤတၢ်လၢနစုန့ၣ် ယွၤနကစၢ်ဆိၣ်ဂ့ၤလံနၤလံ. နလဲၤတၢ်လၢပှၢ်မုၢ်ကနၢဖးဒိၣ်အံၤသ့ၣ်ညါဝဲလီၤ. အနံၣ် 40 အံၤ ယွၤအိၣ်လံဒီးနၤလံ. နတဆံးလီၤစှၤလီၤ ဘၣ်တၢ်ဘၣ်, နတဆံးလီၤစှၤလီၤဘၣ်တၢ်ဘၣ်. ဒီးတုၤပလဲၤပူၤကွံာ်ပဒီပုၢ်ဝဲၢ်စီၤယိၤၡူဖိ လၢအအိၣ်လၢစ့ဂၤ လၢကျဲလၢပျီပူၤ လၢအ့လၤသး, ဒီးလၢဂ့ၤစယိာ်က့ဘ့ၣ်ဒီးပဃၣ်ပသး, ဒီးပလဲၤပိာ်ကျဲလၢပှၤမုၣ်ကနၢမိၢ်အါလီၤ. ဒီးအဝဲသ့ၣ်လဲၤခီဝဲဒၣ်, တအိၣ်ဒီးတၢ်မၤနၢၤ တၢ်စီၣ်ဘံၣ်စီၣ်ဘၢ တၢ်မၤကျံၤမၤပျံၤပှၤဂၤဘၣ်န့ၣ်လီၤ. အဝဲတၢ်မၤလိတၢလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် မိၢ်အစီလိာ်တန့ၢ်သး သၢခိၣ်သုးဖိလၢာ်အကျါအံၤန့ၣ်လီၤ. အဝဲအံၤန့ၣ်န့ၣ် ပှၤမိၢ်အဖိန့ၣ်နီၤ အဝဲသ့ၣ်လဲၤခီမိၢ်အကီၢ်, ဒီးအဝဲအံၤန့ၣ်န့ၣ် 38 နံၣ်န့ၣ်နီၤ, သၢခိၣ်အံၤန့ၣ် အဝဲမ့ၢ်ဝဲဒၣ် 38 နံၣ်အတီၢ်ပူၤန့ၣ် ကယဲၢ်သုးဖိယဲန့ၣ်န့ၣ် လၢာ်ကွံာ်ဝဲဒၣ်လၢပှၤမုၣ်ကနၢအကျါန့ၣ်လီၤ. မိၢ်အစီလိာ်, အဝဲန့ၣ်စီလိာ်အိၣ်တၢ်အလီၢ်န့ၣ် သုတန့ၢ်သါဘၣ်ဘၣ်, အဝဲကစၢ်ယွၤဟ့ၣ်ဝဲဒၣ်စီလိာ်အဖိအလံၤဆဲန့ၣ်နီၤ. ကဲ, အဝဲအဆၢဖိ 9 ပၢၢ်လၢ 15 လီၤ. ဒီးယွၤစံးဘၣ်အမၤကိၢ်မၤဂီၤပှၤမိၢ်အဖိတဂ့ၤ, ဒီးဒုးသုးဒီးအီၤတဂ့ၤ, အဂ့ၢ်ဒ်အံၤ, ယတဟ့ၣ်လီၤဘၣ်နၤလၢအကီၢ်လၢတၢ်န့ၢ်သါအဂီၢ်ဘၣ်. အဂ့ၢ်ဒ်အံၤ, ယဟ့ၣ်လီၤလံဂၤ လၢစီလိာ်အဖိလၢအတၢ်န့ၢ်သါအဂီၢ်လံ. ပှၤအ့ၣ်ဖိအိၣ်ဝဲဖဲန့ၣ်လၢပျၢၤလီၤ. ပှၤတကလုာ်လၢအနီၢ်ဒိၣ်ဒီးအါဝဲဒီးအနီၢ်ထီဝဲ ဒ်ပှၤကနၣ်ဖိအသိးန့ၣ်လီၤ. ပှၤပာ်အီၤလၢပှၤနီၢ်ဒိၣ်ဖိဒ်ပှၤကနၣ်ဖိအသိးန့ၣ်လီၤ. မ့မ့ၢ်ပှၤမိၢ်အဖိကိးအီၤလၢပှၤအ့ၣ်ဖိလီၤ. ဒီးပှၤဃိရံၣ်ဖိအိၣ်ဝဲလၢစ့ဂၤလၢပျၢၤလီၤ. မ့မ့ၢ်စီၤဂ့ၤၡီအဖိ မၤဟးဂီၤအီၤလၢအမဲာ်ညါ ဒီးအိၣ်ဝဲလၢအလီၢ်န့ၣ်, ဒီးန့ၢ်ဘၣ်သါတၢ်ဒ်အံၣ်စရ့လးမၤကီၢ်လၢအန့ၢ်ဘၣ်သါတၢ်လၢယွၤဟ့ၣ်လီၤအသိးန့ၣ်လီၤ. ခဲကနံၣ်အံၤ ဂဲၤဆၢထၢၣ်ခီဂာ်ထံစ့ရ့ၣ်အကျိတက့ၢ်. ဒီးပခီဂာ်ထံစ့ရ့ၣ်အကျိလီၤ. ဒီးမုၢ်နံၤမုၢ်နၤတဖၣ်လၢပဟဲလၢကၤဒ့ၣ်ဘၤန့ၣ် တုၤလၢပခီဂာ်ထံစ့ရ့ၣ်အကျိန့ၣ် မ့ၢ် 38 နံၣ်လီၤ. အဃိပမၤထါန့ၣ် ပစံးလၢ သၢခိၣ်သုးဖိလၢာ်အကျါအံၤန့ၣ်လီၤ. ပှၤသုးဖိတစိၤလၢာ်ဝဲ အခီပညီလၢစီၤမိၤၡ့အစိၤန့ၣ်ဒီး အဝဲသ့ၣ်ဃုထၢထီၣ်ပှၤအသးအနံၣ်အလါ ပထဲလဲၣ်ထဲလဲၣ်ကဘၣ်မၤသုးဒီးအဝဲဆၢန့ၣ် ဖျါလၢပှၤသုးဖိဆၢန့ၣ် စိၤစိၤလၢာ်ဝဲဒၣ်, ဒီးခဲအံၤန့ၣ် အိၣ်တ့ၢ်ဒၣ်ပှၤအသီတဖုဆၢန့ၣ်လီၤ. လၢာ်ဝဲ လၢာ်ဝဲ လၢပှၤသုးမုၢ်ဖိအကျါတဂၤလၢ်လၢ်န့ၣ်, ဒီးဒ်ယွၤဆိၣ်တၢ်ဒီးအီၤအသိးန့ၣ်လီၤ. မ့ၢ်မးယွၤအစုအိၣ်လၢအလိၤ ဒ်သိးကမၤဟးဂီၤကွံာ်အီၤလၢအပှၤသုးမုၢ်အကျါတုၤအလၢာ်လီၤ. အခီပညီန့ၣ်န့ၣ် ကစၢ်ယွၤ တဃုထၢလၢ တပာ်လၢပှၤသုးဖိ လၢအနာ်လီၤအစုကဝဲၤလၢၤဘၣ်. ကစၢ်ယွၤဃုထၢက့ၤ ပှၤသုးဖိလၢအနာ်ကစၢ်ယွၤန့ၣ်လီၤ. အနာ်ကစၢ်ယွၤ အဝဲသ့ၣ်တဖၣ်လၢကလဲၤနုာ်ဒုး ယရံၣ်ဃိဒီးဆၢန့ၣ်န့ၣ် တၢ်စုကဝဲၤဆၢတအိၣ်ဘၣ်. အိၣ်ဒၣ် အခီပညီန့ၣ် တၢ်စိာ်ကွဲဝဲဒၣ်ဒီး အဝဲန့ၣ် ဝ့ၢ်ယရံၣ်ဃိလီၤပှီၢ်ဝဲဒၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 9 ပလၢ 15 လီၤ. ဒီးတၢ်မၤလိသၢမံၤတမံၤအံၤန့ၣ်န့ၣ် သုးမုၢ်သံလၢာ်ဂီၢ်မုၢ်ကျါ ဂၤမိၢ်စီလိာ်တၢ်န့ၢ်သါအံၤန့ၣ်လီၤ. အဝဲပှၤသုးမုၢ်ဖိခဲလၢာ်ခဲဆ့သံလၢာ်ဒီးအဝဲ ဂီၢ်မိၢ်စီလိာ်တၢ်န့ၢ်သါအံၤန့ၣ်လီၤ. ဂၤမိၢ်စီလိာ်တၢ်န့ၢ်သါ အဝဲန့ၣ်မ့ၢ်ဖဲအဆၢဖိ 16 ပတုၤလၢ 25 လီၤ. ဒီးတုၤပှၤသုးမုၢ်ခဲလၢာ်လၢာ်ဝဲဒီးသံဝဲလၢပှၤဂီၢ်မုၢ်အကျါဒီး တၢ်မၤအသးလၢယွၤအကတိၤတၢ်စံးဝဲဒၣ်, မုၢ်မဆါတနံၤနဘၣ်ခီဂာ်ဂၤ, နဘၣ်ခီဂာ်ဂၤလၢမိၢ်အးအဃၢၤ, ဂၤလၢမိၢ်အးအဃၢၤ, ဒီးတုၤနလဲၤတုၤလၢပှၤဂီၢ်မုၢ်ဖိအမဲာ်ညါဒီးမၤကိၢ်မၤဂီၤတဂ့ၤ, မၤအီၤနီတမံၤတဂ့ၤ. အဂ့ၢ်ဒ်အံၤ, ယတဟ့ၣ်လီၤဘၣ်နၤလၢတၢ်န့ၢ်သါလၢပှၤဂီၢ်မုၢ်ဖိအကီၢ်ဘၣ်. အဂ့ၢ်ဒ်အံၤ, ယဟ့ၣ်လီၤလံအီၤလၢစီလိာ်အဖိလၢအတၢ်န့ၢ်သါအဂီၢ်လံ. ပှၤပာ်စ့ၢ်ကီးအဝဲန့ၣ်လၢပှၤနီၢ်ဒိၣ်ဖိအကီၢ်လီၤ. ပှၤနီၢ်ဒိၣ်ဖိအိၣ်ဝဲဖဲန့ၣ်လၢပျၢၤ, ဒီးပှၤဂၤမိၢ်ဖိကိးအီၤလၢပှၤစၢ်မဆူၣ်ဖိလီၤ. ဒီးပှၤတကလုာ်အနီၢ်ဒိၣ်ဒီးအါဝဲဒီးအနီၢ်ထီဝဲဒ်ပှၤကနၣ်ဖိအသိးန့ၣ်လီၤ. ဒီးယွၤမၤဟးဂီၤလၢအမဲာ်ညါဒီးအဝဲသ့ၣ်န့ၢ်သါအတၢ်, ဒီးအိၣ်ဝဲဆိးဝဲလၢအဝဲဆိးဝဲအလီၢ်, ဒ်စီၤဂ့ၤၡီအဖိလၢအအိၣ်ဝဲလၢစ့ဂၤအပူၤ, လၢအမၤဟးဂီၤတ့ၢ်ပှၤဃိရံဖိလၢအမဲာ်ညါ, ဒီးအဝဲသ့ၣ်န့ၢ်သါဝဲအတၢ်, ဒီးအိၣ်ဝဲလၢအလီၢ်တုၤမုၢ်မဆါတနံၤအသိးန့ၣ်လီၤ. ဒီးပှၤဂ့ၢ်ဝံဖိ အိၣ်လၢယစ့ရံၤ တုၤလၢဂၤစၢ် စကၤ ပှၤကၤဖတိၣ်ဖိ လၢအဟဲထီၣ်လၢကၤဖတိၣ်န့ၣ် မၤဟးဂီၤအီၤ, ဒီးအိၣ်ဝဲလၢအလီၢ်အသိးန့ၣ်လီၤ. ဂဲၤဆၢထၢၣ်ဟးထီၣ်ဒီးခီဂာ် ထံအနိၣ်တက့ၢ်, ကွၢ်တက့ၢ်. ယဟ့ၣ်လီၤလံ လၢနစုပူၤ ပှၤအမိၢ်ဖိ ဃ့ၡဘိၣ်အစီၤပၤဆံဃိးဒီးအကီၢ်လီၤ. မၤန့ၢ်သီဒီးဒုးသုးဒီးအီၤတက့ၢ်. လၢမုၢ်မဆါတနံၤ ယပာ်သီတၢ်ဘၣ်ယိၣ်နၤ, ဒီးတၢ်ပျံၤနၤ လၢပှၤကလုာ်တဖၣ်အလိၤ, လၢမူခိၣ်ဒီဘ့ၣ်ညါအဖီလာ်, လၢနကနၢ်ဟူ အကနၢ်ဟူနကစီၣ်ဒီးကနုာ်ဝဲဒီး အသးကဘၣ်တၢ်ကိၢ်တၢ်ဂီၤလၢနဃိလီၤ. အဃိသတးန့ၣ်ဒီး အဝဲန့ၣ်န့ၣ် တဲဒၣ်လၢ တၢ်ဒုးလၢအတီအလိၤ the just war လီၤ. တၢ်လၢကစၢ်ယွၤတဒုးမၤနၢၤအီၤန့ၣ်န့ၣ် အဝဲသ့ၣ်တမၤနၢၤဝဲဘၣ်. လဲၤဒ်ကစၢ်ယွၤအတၢ်သိၣ်တၢ်သီဒီးပှၤလၢအိၣ်လၢတၢ်ဃူတၢ်ဖိးအပူၤဒီး အနီၢ်ဒိၣ်ထဲလဲၣ်ထဲလဲၣ်ဂ့ၤန့ၣ် အဝဲပှၤအံၣ်စရ့လးဖိ တမၤနၢၤထဲဒၣ်ပှၤလၢအဲၣ်ဒိးထီဒါက့ၤဝဲဒၣ် ပှၤအံၣ်စရ့လးဖိန့ၣ် အဝဲသ့ၣ်တဖၣ်န့ၣ် မၤနၢၤက့ၤဝဲဒၣ်ဒ်န့ၣ်လီၤ. အဝဲမ့ၢ်ဖဲတၢ်မၤလိသၢ, ဒီးတၢ်မၤလိလွံၢ်အီၤန့ၣ်န့ၣ် ဆံဃိး တပျဲ ဟဲထီဒါ ယွၤဟ့ၣ်လီၤအီၤ ပမဲာ်ညါအံၤန့ၣ်လီၤ. အဝဲဆံဃိးအစီၤပၤန့ၣ် ဃ့ၡဘိၣ်အစီၤပၤဆံဃိးအီၤန့ၣ် အဝဲပှၤကလဲၤကတိၤတၢ်ဃူတၢ်ဖိးဒီးအီၤ, ပှၤကခီဂာ်အကီၢ် ပှၤကလဲၤတၢ်မုာ်မုာ်လီၤ. ဘၣ်ဆၣ်က့ အဝဲသ့ၣ်တဘၣ်သူၣ်ဘၣ်သးဒီးတြီအဝဲသ့ၣ်တဖၣ်ဒီး ဟဲထီဒါအဝဲသ့ၣ်တဖၣ်ဒီး ပှၤဒုးအဝဲသ့ၣ်ဒီး ပှၤအံၣ်စရ့လးဖိဒုးအဝဲသ့ၣ်ဒီး မၤနၢၤကွံာ်အဝဲသ့ၣ်ခဲလၢာ်ခဲဆ့အံၤန့ၣ်လီၤ. အဃိသတးန့ၣ်ဒီး ဆံဃိးတပျဲဟဲထီဒါ ယွၤဟ့ၣ်လီၤအီၤ ပမဲာ်ညါအံၤန့ၣ်လီၤ. ပှၤအံၣ်စရ့လးဖိန့ၣ် ပှၤပျံၤအီၤ အကစီၣ်ဟူထီၣ်သါလီၤဒ်န့ၣ် ပှၤကိၢ်တၢ်ဂီၤတၢ်လၢအဂီၢ်လီၤ. ခဲအံၤဒီး ပှၤတဖုန့ၣ် တပျံၤအီၤ, ပှၤကတိၤတၢ်ဒီးတၢ်ဃူတၢ်ဖိးဘၣ် အဲၣ်ဒိးထီဒါ အဲၣ်ဒိးမၤလၢာ်ကွံာ် ပှၤအံၣ်စရ့လးဖိသ့ၣ်တဖၣ်အဃိသတးန့ၣ်ဒီး အဝဲအံၤန့ၣ် တၢ်ဒုးတၢ်ယၤသ့ၣ်တဖၣ်ကဲထီၣ်ဝဲအံၤန့ၣ်လီၤ. အဆၢဖိ 26 ပလၢ 37 လီၤ. ဒီးယမၢလီၤကလုၢ်တဖၣ်လၢပှၢ်မုၢ်ကနၢကဒ့မိၢ် ဆူဃ့ၡဘိၣ်အစီၤပၤဆံဃိးအအိၣ် အိၣ်ဒီးတၢ်ဃူတၢ်ဖိးအတၢ်ကတိၤတဖၣ်, ဒီးစံးဝဲဒၣ်, ဒုးခီဂာ်ယၤလၢနကီၢ်ပူၤတက့ၢ်. ယကလဲၤတၢ်လၢကျဲဧိၤကပူၤဧိၤလီၤ. လၢစုထွဲမ့ၢ် လၢစုစ့ၣ်မ့ၢ် ယတကးဘၣ်ယသးဘၣ်. နကဆါန့ၢ်ယၤလၢတၢ်အီၣ်လၢစ့, ဒီးယကအီၣ်တၢ်, ဒီးနကဟ့ၣ်လီၤယၤလၢထံလၢစ့အဃိ, ဒ်သိးယကအီတၢ်လီၤ. ထဲယခီဂာ်တၢ်လၢယခီၣ်, ဒ်စီၤဧ့ၡီၤဖိလၢအအိၣ်ဝဲလၢဂ့ၤစၢ်, ဒီးပှၤမိၤအၤဖိလၢအအိၣ်ဝဲလၢ ဂၤမၤယၤအသိးန့ၣ်လီၤ. တုၤယခီဂာ်ယၤဒ့ၣ်ဆူကီၢ်လၢယွၤပကစၢ်ဟ့ၣ်လီၤပှၤလီၤ. ဘၣ်ဆၣ်ဒီးဃ့ၡဘိၣ်အစီၤပၤဆံဃိးဒုးခီဂာ် ပှၤအသးတအိၣ်ဘၣ်. အဂ့ၢ်ဒ်အံၤ, ယွၤနကစၢ်ဒုးဆူၣ်ထီၣ်အသး, ဒီးမၤကိၢ်အသး, ဒ်သိးအကဟ့ၣ်လီၤလၢနစုပူၤလၢမုၢ်မဆါတနံၤအံၤအသိးန့ၣ်လီၤ. ဒီးယွၤစံးဘၣ်ယၤ, ကွၢ်ကွၢ်, ယဟ့ၣ်လီၤသီဆံဃိး ဒီးအကီၢ်ဃၢၤလၢနမဲာ်ညါလီၤ. မၤန့ၢ်သီ ဒ်သိးနကန့ၢ်ဘၣ်သါကီၢ်တက့ၢ်. ဒီးဆံဃိးဟဲသဂၢၢ်ပှၤ, ဒီးအဝဲဒၣ်ဒီးအပှၤဂီၢ်မုၢ်ခဲလၢာ်, ဒ်သိးအကဒုးသုးလၢဂၤစၢ်အပူၤလီၤ. ဒီးယွၤပကစၢ်ဟ့ၣ်လီၤကွံာ်အီၤလၢပမဲာ်ညါ, ဒီးပကျီကွံာ်အီၤ, ဒီးအဖိခွါတဖၣ်, ဒီးအပှၤဂီၢ်မုၢ်တဖၣ်ခဲလၢာ်လီၤ. ဆၢကတီၢ်ဖဲန့ၣ် ပမၤန့ၢ်အခူအဝ့ၢ်ခဲလၢာ်, ပှၤပိာ်ခွါ, ဒီးပှၤပိာ်မုၣ်, ပှၤဖိဒံဖိသၣ်လၢဝ့ၢ်ကိးပူၤဒဲးအပူၤ, ဒီးပမၤဟးဂီၤကွံာ်တုၤလၢာ်လီၤ. ပတပာ်လီၤတဲာ်ဘၣ်နီတဂၤဘၣ်, ထဲဖဲန့ၣ် ဆၣ်ဖိကီၢ်ဖိအဒၢ လၢတၢ်ဂုာ်န့ၢ်လၢပဂီၢ်, ဒီးဝ့ၢ်လၢပကမၤန့ၢ်အီၤတၢ်ဖိတၢ်လံၤလီၤ. လၢဂ့ၤရိၣ်ဂ့ၤ လၢအအိၣ်လၢထံအနိၣ်, ဒီးလၢဝ့ၢ်အိၣ်လၢထံကျိနံၤပၢၢ်လၢကံလၢအၤန့ၣ်, ဝ့ၢ်လၢအဆူၣ်န့ၢ်ပှၤတအိၣ်ဘၣ်. ယွၤပကစၢ်ဟ့ၣ်လီၤကွံာ်ခဲလၢာ်လၢပှၤလီၤ. ထဲနကလဲၤနုာ်လၢပှၤအၤမိၣ်ဖိအကီၢ်ပူၤလၢအလီၢ်ဘၣ်ဃးဒီးထံယဘိနီတပူၤ, ဒီးလၢဝ့ၢ်တဖၣ်အိၣ်လၢကစၢၢ်အလိၤ, ဒီးဖဲဒၣ်အလီၢ်လၢယွၤတြီပတလဲၤလၢအပူၤန့ၣ်လီၤ. အဃိသတးန့ၣ်ဒီး ပှၤလၢအတြီအဝဲဒၣ်သ့ၣ်တဖၣ်ဒ်ဒီး ကစၢ်ယွၤပျဲအဝဲသ့ၣ်တဖၣ်မၤနၢၤအီၤလီၤ. ဒီးပှၤလၢကစၢ်ယွၤတြီအဝဲသ့ၣ်ဒ်ဒီး အဝဲသ့ၣ်တလဲၤမၤနၢၤတၢ်အံၤဘၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပစံးဘျုးက့ၤနၤလီၤ. ပတၢ်အိၣ်မူအိၣ်ဒီးတၢ်ကီတၢ်ခဲ တၢ်တံာ်တာ်လၢပလဲၤတၢ်လၢပတၢ်, ပကလဲၤတၢ်လၢတၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်တီတၢ်လိၤအပူၤဒီး ပကအိၣ်ဃူအိၣ်ဖိး, ဒီးပှၤလၢအဲၣ်ဒိးထီဒါပှၤသ့ၣ်တဖၣ်ဒီး ကစၢ်ယွၤကဆီၣ်မၤနၢၤကွံာ်အဝဲသ့ၣ်တဖၣ်ခဲလၢာ်ခဲဆ့ ဒီးကွၢ်လီၤက့ၤပထံပကီၢ်တဘ့ၣ်အံၤ, ပှၤလၢအဲၣ်ဒိးထီဒါထံဖိကီၢ်ဖိ မၤကီမၤခဲ မၤတံာ်မုၢ်တံာ်တာ် ကစၢ်ယွၤ ကဒုးဒံကွံာ်ဒံဖျိးကွံာ်အဝဲသ့ၣ်တဖၣ် အတၢ်တီတလိၤ အတၢ်အၢတၢ်သီ အတၢ်ကူၣ်အၢကၠီၣ်သီသ့ၣ်တဖၣ် ဒီးအတၢ်မၤနၢၤမၤကျံၤ တၢ်ဆီၣ်ဘံၣ်ဆီၣ်ဘၢ ဒီးအတၢ်မၤနးမၤဖှီၣ်သ့ၣ်တဖၣ် ကတၢၢ်ကွံာ်ဝဲ ဒီးပှၤထံဖိကီၢ်ဖိသ့ၣ်တဖၣ် ကအိၣ်မူဘၣ်က့ၤလၢတၢ်တီတၢ်လိၤ တၢ်စီတၢ်ဆှံအပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါ ဟံးန့ၢ်လီၤဆိ ခဲက့ၤ